ပိာ်ခွါဒီး မ့မ့ၢ်လၢအဝဲဖီၣ်ဆၢကဒါန့ၣ် တဲဝဲပိာ်ပှီၤပိာ်ပှီၤ ထိၣ်ကိးနီၤလၢခံဘီဘီ တခွါအံၤဖးခုၣ်ထံဖီ တဲဝဲဒၣ်, အန့ၣ် အဝဲဖီၣ်ဆၢကဒါမးတၢ်ဘၣ်မး, ထါလၢညါလီၤနီၤဝဲ, ထါလၢညါဝဲ, ထါခါခါဒီးကနၣ်သ့ဝဲလဲၣ်, နၢ်သ့ဝဲန့ၣ် တၢ်ယါဂ့ၤဘၣ်လီၤ နတဲလၢ တဲနၢ်ဟူနီၤခဲနီၤဃီ ထါနဒုလီၤ, နတဲလၢထီကလဲၤခါန့ၣ်, ဒီးလၢညါဒီးပှၤပိာ်ပှီၤဒီး အိၣ်ဝဲပှၤတဲ, ကလဲၣ်, တၢ်ဂ့ၢ်မီၤဘိပှၤတအီဒီး, ပှၤပိာ်ပှီၤပှၤဖးကဒါက့ၤ တၢ်ဂ့ၢ်မီၤဘိပှၤတအီဒီး အိၣ်ဝဲထီကလဲၤန့ၣ်, ဒီးလၢတဲ တၢ်ဂ့ၢ်မီၤကျိ, တၢ်ဂ့ၢ်မီၤကျိဟါဒီးအိၣ်ဝဲ, အဝဲထံကျိသၣ်န့ၣ် ပနၢ်ဟူဝဲကန့ၣ်, ဒီးယၤအံၤတဘၣ်လဲၣ် ဒီးလၢပှၤမၤလၢအသီဒီး ပခံဘၣ်လၢပဖီၣ်ဘၣ်လၢအဖီၣ်အဖးဒိၣ် ပတကျၢၤတၢ်ပတနၢ်ဟူဘၣ်နီၤကဲနီၤဃီ, မ့ၢ်ဧါ, အိၣ်ဘျီဒီးအဝဲခါန့ၣ် တဲဒၣ်ဒ်သိးဒီး, အဝဲထံထီၣ်တြူာ်လီၤတြူာ် တခွါနဖးမတၤဒု, လၢပတၢ်ပိာ်ခွါဒီး ဖီၣ်ဆၢကဒါဝဲန့ၣ်, ထံထီၣ်တြူာ်လီၤတြူာ် တခွါအံၤဖးဝဲယီၢ်ဘုဒံးဝဲဒၣ်, လၢအဝဲဖျၢၣ် အဝဲဖျၢၣ်တဂၤဒီးတဲဝဲဒၣ်, အဝဲ, တၢ်ဒ်လဲၣ် နတကၠီၣ်တစံးလဲၣ်